အကဲပဟဲလၢဆဲးလဲၣ်နၤ ပယီၤဆဲးနၤ, ယီၤဆဲး, ဖးဒိၣ်ယံထံၣ်ဧါ, ဆဲးဖးဒိၣ် ပယီၤဆဲး ပယီၤဆဲး ပကလဲၤဝဲန့ၣ်ကိးပူၤ, က့ၤမုၢ်ဟဲပှ့ၤဝဲဒၣ်လၢပယီၤဆဲးမး, ယပၢနုာ်တဘျုးလၢအဘိၣ်ဒီး ဆွ့ပံနါတဒၢမး, ယမ့ၢ်လိာ်ခွဲးလီၤ ဟဲလၢပယီၤဆဲးမး, လၢအီစထြ့လယါန့ၣ် ပယီၤဆဲးအိၣ်က့ၤ, အဝဲတုၤပယီၤဆဲးလီၤန့ၣ် အဃးတၢ်လၢဆဲးပူၤန့ၣ်, မ့ၢ်အတဲယဲၢ်နၤလၢညါမး ဆဲးဒီးဖိတဖျၢၣ်ဒီးဘီဘိတဘိ, န့ၣ်တၢ်ဆါဟံၣ်က့ၤ, ဝဲလဲၤကလဲၤကွၢ်ပၠးလၢမိၢ်ဧါ မ့ၢ်ကၠံမဲာ်တဲဝဲဒၣ်အံၤ ဟးဃုလဲၤလိာ်, ဝဲမ့ၢ်အပှ့ၤယဲၢ်နၤညါ အယဲၢ်အံၤသၣ်မီတလ့ၤဆံၣ်, အအံၤသၣ်မီတလ့ၤမ့ၢ်တဘိအံၤ, ဒီတိကနၤန့ၣ်, ဆံၣ်ဒၣ်ကွၢ်ကွၢ်, အံၤတဟဲကနၤ ဆံၣ်ဆံၣ်လီၤ, အဆံၣ်ခါအိၣ်ဒီးဆၢခါယၤမးတဂ့ၤ, အဟဲလၢယိၤကီၢ်မ့ၢ်တခါ, အဟဲလၢယိၤကီၢ်အံၤအဆၢအံၤ, ဟံးတံၢ်တံၢ်ဧါ, မၤမးနၤလဲၣ်, ပလဲၤပှ့ၤဒူအီၣ်ဘၣ်တၢ်က့, ဘိၣ်ဃိဘၣ်န့ၣ် ပှ့ၤဒူအီၣ်တကဲဒီး, မုၢ်နီၢ်အံၤ, ဘီဘိတဘိန့ၣ် နနီၣ်က့ၤလၢၤဘၣ်, က့ၤဟါယၤ, အ့ၣ်မ့ၢ်အဆဲးပူၤန့ၣ်ဆၢထၢၣ်ကဲနၤတကဲ, အဝဲ အမ့ၢ်ဟးလၢဆဲးပူၤန့ၣ် ဆၢထၢၣ်တကဲဘၣ်အံၤ, ဟဲလၢပယီၤဆဲးမး, ဆဲးလၢအံၤကွၢ်ကွၢ်, အကွၢ်အကွၢ်န့ၣ် ဆၢထၢၣ်ဆၢထၢၣ်ညါဒ့ကၤ, မၤပ့ၢ်ဘၣ်အံၤ ကွၢ်ကွၢ်မိၢ်ဂၤမး, ယမၤ, တၢ်ဆါလီၤမၢ်တဝးလံဧါ, မိၢ်နဲနၤဃုနၤလီၤ, ကဒိးန့ၢ်ဝဲတၢ်ဂၤ, အဃုတၢ်ဒီးတပှ့ၤတၢ်နီတမံၤမံၤ, ဃုလၢလၢ, လၢန့ၣ် က့မွဲက့ၤအိၣ်နၤလၢနကိး, ဆဲးဖးဒိၣ်နီၤအံၤ, တမ့ၢ်ပှ့ၤအီၣ်တၢ်ဖံး အဖိလံၤဟဲလၢကီၢ်ပယီၤ, ပဲစးများတယ်, ပဲစးများတယ်, ပစ္စည်းစား ပဲစးများတယ်, နော်, က့မုၢ်ဒိးန့ၢ်တၢ်ထံၣ်, နီၢ်တၢ်ဒီး, ဒီမှာ ငရုတ်သီး, ငရုတ်ထုပ်, ဗမာပြည်, ပစ္စည်းအများကြီးရှိတယ် ဒီမှာ, ရှိတယ်လို့ ဝယ်ပါဦး ဝယ်ပါဦး လာကြပါ, လာကြပါလို့, လဲၤလွှတ်တာမ, လဲၤလွှတ်တာမ ဗီဒီယိုရိုက်ထားတာ, ရလား, အမဗီဒီယိုရိုက်ပေးတယ်နိ, ကြေညာပေးမယ်လေ ဗမာပြည်, ဗမာဆယ်ဒီမှာ, ဗမာပြည်လည်းပို့တယ်, ကျွန်တော်ဥစ္စာ ထည့်ထားမလဲ Facebook လား YouTube လား, ယၤ, စ့မိၢ်, တၢ်ဖိအလံၤဒီဒူၣ်, မိၢ်ဟံးလံဧါ, ဟံးနၤလီၤ, လၢအ့န့ၣ်ရၣ်အံၤ, တဲမ့ၢ်ဆံးလၢဟးလၢဘၣ်ဆၢပူၤ တဲဒၣ်ဖးဒိၣ်ဖးဒိၣ်, တဲမ့ၢ်ဆံး, အိၣ်ဒီးကီၢ်လီၤသူ အိၣ်ဒီးကီၢ်လီၤဝါ တဲမၤဒၣ်ဖးဒိၣ်ဖးဒိၣ်. အများကြီးရှိတယ်. နကခွဲပဲလေ, ဘာယူမလဲ အများကြီးရှိတယ် ဒီမှာ, ဗမာပြည်, ပစ္စည်းတွေ အများကြီးရှိတယ် ဒီမှာ, ညံ့တွေ ဘာတွေလည်း ရှိတယ်, ရွှေဝေးဝါဟီဘၣ်န့ၣ် တၢ်တၢ်ကၠူၣ်ဆံၣ်အများကြီးရှိတယ်နော်။ ဒီမှာ တၢ်ခါအံၤန့ၣ် ဒိကၢ်သၣ်ကၠူၣ်ဆံၣ်နီၤ. အဝဲအံၤ နီၣ်ထးဆံၣ်ကၠူၣ်ဆံၣ်နီၤ. အဝဲတန့သၣ်နီၤ. ဂ့ၤမးတၢ်အိၣ်ဒီဒူၣ်ဝဲ, ညၣ်အုၣ် ညၣ်အုၣ် ညၣ်အုၣ်ဟဲလၢကီၢ်ပယီၤ ညၣ်အုၣ်ခါန့ၣ်, အိၣ်ဒီဒူၣ်နီၤ. မ့ၢ်လၢကီန့ၣ် ညၣ်ဃ့လၢကီၢ်ပယီၤနီၤ တဒိၣ်ဃ့, ဒီဒူၣ်နီၤ. အကစၢ်မ့ၢ် ယစံးညါညၣ်ဃုာ်အီၤနၤဧၢ, ဝဲမ့ၢ်ကီးယဒိခိၣ်သူၣ်မးတၢ်ဂီၤဒီး, အကစၢ်တဝဲဒိဒိမ့ၢ်အါတဝဲ စံးညါန့ၢ်သး, ဝဲသုကွၢ်တၢ်ပှၢ်လံအိၣ်ဒီဒူၣ်, ကစၢ်တကးနီၤကွ့အ့ၣ်, ညၣ်တပၢၤဆါတပၢၤဂ့ၤမးအံၤ, တပၢၤလၢကီၢ်ပယီၤအိၣ် တပၢၤဟဲလၢယိၤကီၢ်အိၣ် အဝဲန့ၣ်တမၣ်ဂီၤ ကၠါအီၣ်ပဲနီၤ ပဲဖးဒိၣ်လၢကီၢ်ပယီၤဟါန့ၣ်အိၣ်က့ၤထံဧါ, လၢအံၤတဘျုးလၢစဲးသၣ်အိၣ်နီၤ, ထါတံၢ် ထါတံၢ် ယၤထံယၤထါတံၢ်, စဲးသၣ် တဘျုးလၢ အိၣ်ဆိးနၤဝဲ ထူၣ်ထူၣ်ထူၣ်, လၢအံၤ ညၣ်ဒၢအမတၤလၢညါ, အဝဲန့ၣ် coffee လၢ coffee, coffee မျိုးမျိုး, ဘၣ်တဲလၢပယီၤကျိာ်ဧါ, အမျိုးမျိုးရှိတယ်နော်, ငချော့ ငဗူ ငကျဲ ငလေး, ညၣ်ဃ့ ငချော့, ဟဲလၢ ကီၢ်ပယီၤခီလၢ မြေပဲ ပဲလှော် ပဲသီး ပဲပြား ပဲမုန့် ပဲပိာ် အဝဲ ပဲသီး လိုမလေးဟာ လိုမလေးဟာ အမျိုးမျိုးရှိတယ်နော်, လာကြပါ, လာအားပေးကြပါ. လၢကီၢ်ပယီၤတၢ်ပှၢ်လံ, ဒီဒိၣ်, စံပ့ၣ်စံပဲ, ဇံစံ ဇံထိၣ်, ဇံပျါ, ဇံဝဲ, ငချော့, အများကြီးရှိတယ်နော်, ဒီမှာအများကြီးရှိတယ်. သနပ်ခါလေးပါလေ, သနပ်ခါအများကြီးရှိတယ်နော်. ဖဲလေးဖဲလို, အ့ၣ်လ့ၣ်ဂ့ၤတၢ်, မရောဘူး, မရောဘူး, ရွှေတွေဝေနေရှိတယ်, ရွှေလည်းရှိတယ်, ငွေလည်းရှိတယ်, ဟမ်, အေး ကလေးတွေလည်းရှိတယ်, မကြေညာပေးမယ်, လာကြပါ, လာအားပေးကြပါ, ဒီမှာအများကြီးရှိတယ်. ဒီတၢ်တဘိၣ်, ကစၢ်ခွဲ, အများကြီးရှိတယ်. နောက်တစ်ခုယူလာမယ်, okay ယူလာမယ်, နှစ်ခုယူလာမယ်. တဲဝဲဒၣ်ခါဟံး ခံဘိၣ်မး ခံဘးယဲၢ်ဆံစဲးမး, မ့ၢ်နှစ်ခု, နောက်တစ်ခု, free ပေးတာနော်, free ပေးရတယ်, ကျေးဇူးပဲ. ပှ့ၤတခါန့ၣ် န့ၢ်ခံခါနီၤ သုမ့ၢ်ဟံးတၢ်ခါအံၤ, တစ်ခုဝယ် နှစ်ခုရတယ်, ဝါ, မ့ၢ်ပှ့ၤတခါန့ၣ် န့ၢ်ခံခါ, ဒီးမတၤလဲၣ်ယကန့ၣ်, ဝဲလၢကိၢ်ကီၢ်ပယီၤကိၢ်အဝံၣ်မးအံၤ, ကီၢ်ပယီၤတၢ်အီၣ်တၢ်အီနီၤ သုမ့ၢ်ဟဲ, ขอนิထီမရှိဘူး, ขอนิထီမလိုလား ขอนิထီ ขอนิထီအိၣ်နိၣ်, ဘယ်မှာလဲ အိၣ်နိၣ်, နဟံးတဘူးဧါ ခံဘူးဧါ. စက္ကူထုတ်နဲ့က စက္ကူထုတ်မရှိဘူး, ဒီမှာ coconut cream လား milk လား, coconut cream, ဒီမှာ cream က စက္ကူဘူးနဲ့ရှိတယ်, စက္ကူဘူး ယူကြပါ, အားပေးကြပါ, ကောင်းတယ်, cream ဆိုပေမဲ့လည်း အထဲမှာ အရည်ပဲလေ, အရည်ပဲ, အဘူးကြီးယူတာ, စကားပြောမှပြော, စကားပြောမှပြော, ပြောများတယ်, စကားများတယ်, အနိၣ်လ့အနိၣ်အ့, ယၤ, ယူၤသး တီၢ်ဘံ, ပျၢ်, ပျၢ်ယါအိၣ် တီၢ်ဘံ, နဘူ, တိၢ်ဘူလ့ဘူ, မၠါန့ၣ် မၠါန့ၣ် ပျၢ်ဘံ, တၢ်ကွၢ်, တၢ်ကွၢ်န့ၣ်မတၤလဲၣ်, ကွၢ်တဘၣ်ညါကိးဘူယိာ်မး, no no, တီၢ်ဘံ, တီၢ်ဘံ တီၢ်ဘံ, စကါမၠါန့ၣ်, အဟံးလၢထါယံာ် ထါယံာ်လၢရှိတယ် ဒီမှာ ထါယံာ်, မထီၣ်ဘူးဘူးလား, ကောင်းတယ်လေ ထါယံာ်ဧါ, မကောင်းဘူး သီၣ်လဲၣ်ဘၣ် သီၣ်ကြည့်ပါ, ဒါလား, ထါယံာ်, ဒီမှာ ထည့်ပေးပါ, အမ ပဲဆာများတယ်လေ, ဟုတ်ကဲ့, okay okay, okay, ကျေးဇူးပဲနော် အမကြီး, ဝါများတယ် ဒီမှာ, တွေ့ရဟံးဒၣ်နော်, 107 ဘတ်, ဟဲအားပေးကြပါ, လာကြပါ, မိၢ်ဝံၤလံဧါ, အဲဒ်ယမိၢ်ဟဲက့ၤအိၣ်ခိးဝဲဒၣ်ကျဲလံ မၤပ့ၢ်လၢၤဘၣ်, ယအီၣ်စါဝဲ, ပျၢ်ဘံ ပျၢ်ဘံ, တၢ်ဘျုး တၢ်ဘျုး, က့ၤလံ ယမိၢ်က့ၤလံ, နက့ၤမိၢ်ခံဂၤအံၤ လဲၤတၢ်ဆါဟံၣ်က့ၤ ပှ့ၤအီၣ်က့ၤတၢ်ဒီဒူၣ်ဒီထၢပှ့ၤ, မၤပ့ၢ်ဘၣ်, ယထၢန့ၣ်တဘၣ်ခံဘၣ်လီၤ, မၤခံဘၣ်လီၤ, ဟဲက့ၤအီၤ က့ၤမိၢ်တဂၤပၢနုာ်လၢအဝဲန့ၣ် ရွှေပြည်နါတဒၢဒီး အဝဲဘျုးလၢဘိဒီး ဟဲက့ၤအီၣ်လိာ်အီၣ်ထၢတၢ်လဲၤလိာ်တဝဲန့ၣ် တၢ်လၢာ်ဒီဒူၣ်လၢာ်လၢကလၤ, အဒိးယကါအံၤတဃ့အကါလဲၣ်နီဘၣ်က့ၤ, ကမုၢ်, က့ၤမိၢ်ဒီးမိၢ်လဲၤပှ့ၤတၢ်က့ၤလံ, အလဲၤဆါဝဲလၢအဝဲမၤကြၢးဖျဲၣ်တခါမ့ၢ်, ကဲက့ၤလီၤ, ဝဲ, အအံၤန့ၣ် ယလဲၤ, တၢ်ဆါဟံၣ်လဲၤဆၢမိၢ်တၢ်ဆါဟံၣ်ဂီၤညါဝံၤလီၤ ဟဲက့ၤပှ့ၤအီၤလၢပယီၤဆဲၣ်, က့ၤမိၢ်န့ၣ် ပှၢ်မ့ၢ်တက့ၤနုာ်ဘၣ်ပယီၤဆဲၣ်ဘၣ်မၤတပ့ၢ်ဘၣ် ဟဲက့ၤနုာ်အီၤလံသးမံလံ, အခီၣ်ဟးလိာ်ထီၣ်က့ၤ, တဲဘၣ်ဘၣ် မၤဝံၤတၢ်ဂီၤမူဖဲလီၤ, မၤမူနီၢ်မၤ, မၤကလုၢ်မ့ၢ်ပုၢ်, မိၢ်မၤဘၣ်ဘၣ်, မၤမုာ်ဘၣ်, က့ၤ, ယမိၢ်တၢ်ပှံၢ်ယၤလံက့ၤအီၤတဝဲ.